တမူတကိးသ့ၣ်နီၤ, ခါခါအံၤန့ၣ် ယဟဲတုၤဒီးလၢသဝီပကိးဝဲဒၣ်တီၤပျၢ်ခံနီၤ, ခါခါအံၤန့ၣ် ယအိၣ်ဒီးအဝဲဒၣ် อบต. နဒၣ်ပှၤကိးနမံၤယါလဲၣ်, စးဒါနီၤ, อบต. စးဒါ, ဒီးလီၤဘၣ်ယၤလၢယဆိကမိၣ်သးလၢအမုၢ်ဂၤတဂၤဒ်န့ၣ် ကသ့ၣ်ညါအဂ့ၢ်ကျိၤအါန့ၢ်ယၤစဲးဖိနီၤ, တဲပၠးကွၢ်အဂ့ၢ်ကျိၤနီတစဲးဖိမးနီၤ, မ့ၢ်အတၢ်လိၣ်တၢ်ဆှါသ့ၣ်တဖၣ်မၤယသးဒ်လဲၣ်န့ၣ် ဒၣ်နသ့ၣ်ညါဂ့ၤမး မ့ၢ်တဲလိၤလိၤ. မ့ၢ်ဝဲ, ဘၣ်တဲန့ၣ်ယၤ, အဝဲဒၣ် မုၢ်ဂၤဂၤတၢ်ပၤ အဝၤတအိၣ်လၢ အဖိတအိၣ်နီတဂၤ, မၤသ့အီၣ်ထ့အိၣ်ကဲအံၤ. ဒီးနာ်က့ဘၣ်ယၤနတဲပှၤဘၣ်ဟဲတ့န့ၢ် ဘၣ်တ့ဝဲဒီး ဒူသဝီဖိဟဲတ့စၢၤ, ဒူသဝီဖိဟဲတ့စၢၤ, နတ့ဘၣ်တၢ်ပှၤကၢ်တ့နကွၢ်ဘူၣ်ဧါနၤ, ဟဲထီၣ်တကြီ ဒီး, တၢ်အိၣ်ဝဲတဂၤ တၢ်ကစၢ်တ့ဝဲတသ့ဘၣ်ကဒါ ယၤ ပိာ်မုၣ်လီၤနီၤန့ၣ်. ဒီးအဝဲန့ၣ် ပ อบต. တဲပၠးပှၤလၢဘၣ်ဃးဒီး အဝဲဒၣ်ပမုၢ်ဂၤတဂၤန့ၣ် အမံၤလၢ ဘံၣ်ဆၢ, မုၢ်ဂၤဘံၣ်ဆၢ, နဲဒၣ်န့ၣ် နအိၣ်ပှဲၤနံၣ်လံလဲၣ် နဲဒၣ်, မ့ၢ်နတိၢ်နကစၢ်နံၣ်ဘၣ်ယၤ, ကအိၣ်နံၣ် 20 ဘျဲၣ်ယၤ, ကဘၣ်နီၤ, မုၢ်ဂၤ 30 လံဧါ, နံၣ် 30, တဲအိၣ်နံၣ် 30, မုၢ်ဂၤဘံၣ်ဆၢ အိၣ်ဝဲဒၣ်တၢ်လီၢ်လၢတီၤပျၢ်ခံ, တီၤပျၢ်ခံ အဃိသတးဒီး အဝဲဒၣ်တနံၤညါ ယဟဲကၠီၤန့ၢ်နၤဘုဘ့ၣ်ဘုသးန့ၣ် ပှၤလၢအမၤစၢၤနၤတဂၤနီၤ အအိၣ်လၢကီၢ်ချၢ, အမံၤဝဲဒၣ်လၢကၠီၤနိ, ကၠီၤနိကဲပှၤလၢအမၤစၢၤနၤ, ကၠီၤနိန့ၣ် အဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် ပကိးလၢ Kansas နီၤ, မ့မ့ၢ်လၢ state ခီန့ၣ် ပကိးဝဲဒၣ်လၢ Missouri လၢကီၢ်အမဲရကၤ, အကဲဝဲဒၣ်ပှၤမၤစၢၤနၤအံၤ ဘုသးသၢတဲ, အံသၢအသတု, မၤမၢ်တဖၣ်, ဆီဒံၣ် အဖျၢၣ် 30, ဝံၤဘျီန့ၣ် ပာ်ဝဲဒၣ်ဒီး သိသၢကိညၣ်ဒၢအဖျၢၣ် 20 ဆိကမိၣ် 1 ကံလိ, ညၣ်ဃ့ 1 ကံလိ, ဒီးဘုသးသၢတဲ, လီၤလၢဝဲဒၣ်က့ ခံမၢဒီးယဲၢ်ပီၢ်တဲာ်တနံၤ, ခံမၢယဲၢ်ပီၢ်တဲာ်တနံၤ ယဆိကမိၣ်သးနအီၣ်တဂၤဒီး နကအီၣ်ဘၣ်တလါခံလါတၢ်ဃီ တၢ်အဃိသတးဒီးန့ၣ်ဒီး အဝဲန့ၣ် ပတဲတ့ၢ်မးလၢပဘၣ်စံးဘျုးစံးဖှိၣ်က့ၤကၠီၤနိ ကဲပှၤလၢအမၤစၢၤနၤန့ၣ်, အမ့ၢ်ကန့ၣ်ဃီမ့ၢ်နဆိၣ်ဂ့ၤဆိၣ်ဝါ နဆူတီန့ၢ်ကွၢ်ကၠီၤနိတၢ်တစဲးဖိက့မး မ့ၢ်မၤဘၣ်ယၤ တၢ်ထူၣ်ဖးထူၣ်ဖးသဲ ထူၣ်ကဖးလဲၣ်ဂ့ၤထီၣ်ဝါထီၣ်, တဲန့ၣ် အိၣ်ဆူၣ်အိၣ်ချ့တၢ်ဘျုးတၢ်ဖှိၣ်ဒီး, ဖိဒိၣ်ကၠီၤနိန့ၣ်ဒီး ကတၢၢ်လံဧါ, ကတၢၢ်လံဧါ, အဝဲန့ၣ်ဒီး ကဲဟံၣ်ကစၢ် အတၢ်ဆိၣ်ဂ့ၤဆိၣ်ဝါ, ဆိၣ်ဂ့ၤဆိၣ်ဝါဝဲဒၣ်ကၠီၤနိ, ဒီးဟဲမၤစၢၤဒၢးတဖျၢၣ်အံၤန့ၣ် ဘံၣ်ဆၢဒၢးန့ၣ် ကဲဝဲဒၣ်ဒၢး 89 ဖျၢၣ်လံနီၤ အဘီတီ, လၢယဟးမၤစၢၤဘၣ်လၢကစၢၢ်ခိၣ်ကလိကျါလၢပှၤကညီကီၢ်ပူၤလဲၣ်က့ ဟဲလၢကစၢၢ်ကျါလၢဘၣ်ဟးဝးတရံးလီၤ ခဲလၢာ်န့ၣ် 89 ဖျၢၣ်လံ. အဃိသတးဒီးပစံးဘျုးစံးဖှိၣ်ဘၣ်က့ၤတမူတကိးလၢကီၢ်ချၢကိးဂၤဒဲးနီၤ လၢသုဆှၢဃီၤ သုတၢ်မၤစၢၤသ့ၣ်တဖၣ်ကဲဘျုးကဲဖှိၣ်လၢပှၤဖှီၣ်ပှၤနးသ့ၣ်တဖၣ်အဂီၢ်ဒိၣ်မး, အဃိသတးဒီးန့ၣ် ပစံးဘျုးဘၣ်သုဒိၣ်မးန့ၣ်လီၤ. ပကမၤကတၢၢ်က့ၤ ပတၢ်ဂီၤမူပှၤစၢၤထဲအံၤလီၤ. တၢ်ဘျုးလီၤ.